สวัสดีครับ ယပုၢ်ယဝဲၢ် ယမိၢ်ယပၢ် ယပှၤကလုာ်အိၣ်ကျၢၤဃံဒီဘ့ၣ်နီၤ, တနၤညါအံၤ ယဘၣ်စး ไลฟ์สด က့ၤတဘျီဒီးနီၤ, လၢယပုၢ်ယဝဲၢ်ကျါ, ပှၤဂၤလၢကီၢ်ချၢဒီး ကမၤတၢ်ကါနီၤ, မ့ၢ်လၢကီၢ်ပူၤကီၢ်ကၠီၣ်တဲၣ်ဒီး ယဆိကမိၣ်ကဘၣ်ဝဲဒၣ်လၢ ကမံၤတနီၤလံနီၤ, အံၤဒီးနၣ်ရံၣ် 10 ဘျဲၣ်လံနီၤ, လၢတၢ်န့ၣ်အဃိ တဟါညါအံၤ မ့ၢ် สวัสดีครับ ယဘၣ်သးတဲဟဲက့ၤယပုၢ်ယဝဲၢ်ယမိၢ်ယပၢ် လၢတၢ်ယူးယီၣ်ဖးကဲဘၣ်နစုကိးဂၤဒဲးနီၤ, လၢတနၤညါအံၤ တၢ်လၢယကဘီဘၣ်စံၣ်ညါနီၤ, ယဆိကမိၣ်လၢတၢ်တမံၤန့ၣ်မ့ၢ်ဝဲဒၣ် ယတၢ်ဝံသးစူၤက့ၤယပုၢ်ယဝဲၢ်တဘ့ၣ်နီၤ, မ့ၢ်ယဘၣ်သးတဲဘၣ်ယမိၢ်ယပၢ်ယပုၢ်ယဝဲၢ်နီၤ, တၢ်တနွံညါအံၤ နဆဲးကျိးယၤတန့ၢ်ဘၣ်နီၤ, ယဘၣ်ကူးဘုဖီၣ်ဘု ဒီးအိၣ်လၢတၢ်မၤလီၢ်နီၤ, တနံၣ်ညါအံၤန့ၣ် ပမၤဆ့ၣ်စၢၤလီၢ်နီၤ, ဝဲထးတလီၢ်, ပၢ်ခးတလီၢ်, ဒီးလၢမဲာ်လီၤထးတလီၢ် ပဆိကမိၣ်လၢကစၢ်ဖးအီၣ်တလီၢ်န့ၣ်, ဖးဒီးပကစၢၤလီၤလၢပပှၤကလုာ်လၢဂဲၤပထံပကီၢ်လၢကီၢ်သူလ့ၤနီၤ, မ့ၢ်တၢ်ဘျုးနီၤ, နတံဒၤန့ၣ် မ့ၢ် နတံဒၤ สวัสดีครับ တၢ်ဂၤလၢ တဟါညါအံၤ ယဘၣ်သးတဲဘၣ်ယပုၢ်ယဝဲၢ်လၢ ကန့ၢ်ပမၤဘုဝံတလီၢ်လံနီၤ, ယဝဲန့ၣ်လၢယဲဒၣ်တဂၤန့ၣ် အိၣ်ခံလီၢ်ဒံးနီၤ, ဆိကမိၣ်ခဲကီၢ်နွံဒီးကဝံဒီးတလီၢ်ဒီး ခဲကီၢ်နွံဒီးကဝံဒီးတလီၢ်ဒီး လၢလာ်အံၤဒီး ယဘၣ်သးတဲဘၣ်ယပုၢ်ယဝဲၢ်လၢ ပကဖးဖှိၣ်ထီၣ်ဘုဒီး ပကစၢၤလီၤအံၤ ပကီၢ်သူလ့ၤန့ၣ်, ပှၤလၢအဒုးတၢ်ကျါဒီးဒုးတၢ်လီၤ, ပှၤလၢအဆီၣ်ထွဲဒီးဆီၣ်ထွဲလီၤ, လၢတၢ်န့ၣ်အဃိန့ၣ် ပှၤလၢအိၣ်တၢ်မဲာ်ညါန့ၣ် အိၣ်လၢတၢ်သံတၢ်ပျံၤပူၤလီၤနီၤ, အိၣ်လၢနၤဒီးပှၤလၢပကအိၣ်လၢအလီၢ်ခံ ဒီးပကဟ့ၣ်ဂံၢ်ဟ့ၣ်ဘါ ပှၤသုးဖိကိးဂၤဒဲး ကိးဒူၣ်ဒဲးန့ၣ်လီၤ. สร้อยแม่ลูกสาม สวัสดีครับ คุณสร้อย สวัสดีครับ ယဘၣ်သးဟးက့ၤတဲက့ၤနီၤ, တၢ်ဂ့ၢ်လၢယဘၣ်သးတဲဒီးတဟါညါန့ၣ် အိၣ်ဝဲဒၣ် ခံမံၤသၢမံၤန့ၣ်, တၢ်တမံၤတၢ်လၢယဘၣ်သးတဲကနံၣ်အံၤန့ၣ် ဘၣ်ဃးဒီး တၢ်ဂၤတၢ်ဆီၣ်ထွဲနီၤ, တဲဝဲဒၣ်တၢ်ဂၤဟု စရၣ် ကရၣ်န့ၣ်တီနီၤ, လၢအဟ့ၣ်လီၤ ဖုကၠီၤစဲးအစ့ 8000 န့ၣ်, สวัสดีครับ จาโนอา สวัสดีครับ မ့ၢ် สร้อยแม่ลูกสาม สวัสดีค่ะคุณพ่อ တဲဝဲ, မ့ၢ် สวัสดีครับ မ့ၢ်တၢ်ဂၤပကရၣ်န့ၣ်တီနီၤ, စၢၤဃီၤစ့လၢဖုကၠီၤစဲးအိၣ်ဖးယံာ်လံနီၤ, အဝဲစၢၤဃီၤဝဲဒၣ်တမ့ၢ် bank to bank ဘၣ်နီၤ, လၢတၢ်န့ၣ်အဃိ ယအိၣ်လၢ ကံၢ်မဲ, ယဟဲလီၤလၢ เชียงราย, ဟဲတုၤလၢကံၢ်မဲ ယလဲၤဘုးဒီး တဲဝဲတန့ၢ်, တဲဝဲဒၣ် ဘၣ်စးက့ၤအကစၢ် တဲဝဲဒၣ်မၤစၢၤဝဲဒၣ်လၢ Western Union ဧါ လၢ MoneyGram ဧါ, ယတသ့ၣ်ညါဒီး MoneyGram Western Union နီၤ, ယက့ၤစးက့ၤဒီးပကရၣ်န့ၣ်တီ တဲဝဲဒၣ်လၢ Western Union နီၤ, လၢဂီၤယဘၣ်ကျဲၤထံၣ်ဒီးနီၤ, အံၤန့ၣ်လၢပှၤဂဲၤပျုၢ်လၢမဟါဘျီန့ၣ်လီၤ, လၢဖုကၠီၤစဲးဂဲၤဝဲဒၣ်ကီၢ်ကရ့ၣ်န့ၣ်နီၤ, အံၤန့ၣ်တဲဒၣ်လုၢ်အီၣ်လုၢ်အီပှ့ၤအီၣ်ဂုာ် ပှၤညၣ်ကိၣ်န့ၣ်တဘျီဂီၢ်တဲဝဲနီၤ, အံၤန့ၣ်ယတဲဘၣ်ကစၢ်လံနီၤ, ယတဲဘၣ်ဖုကၠီၤစဲး ယတဲဘၣ်ပှၤလၢအဘၣ်မူဘၣ်ဒါလံနီၤ, မ့ၢ်ကရၣ်န့ၣ်တီ สวัสดีครับ နစ့တအိၣ်နစၢၤဃီၤလၢ Western Union ဒုး အံၤဒုးထွံၣ်သံဧါ, နဘၣ်စၢၤလၢ bank to bank လီၤ, နစၢၤဃီၤယၤ bank to bank ယစၢၤထံကီၢ်လီၤ, နမၤ MoneyGram ဒီးတၢ်ဂၤဟုၣ် Western Union ဒုး နစၢၤတနံၤညါဒုး ပှၤကအီၣ်ဘၣ်ခဲခီၣ်လါလီၤနီၤ, တၢ်ပတချုးဧါ ပထံဆါပတဲလီၤပဒ်တချုးဧါ, နမၢနဟဲဘုးစ့ဒ်အံၤဒုး ထွံၣ်သံ, တၢ်ဘျုးနီၤ, ကရၣ်န့ၣ်တီ ယကဂဲၤပျုၢ်နၤချ့ချ့နီၤ, ယဆိကမိၣ်လၢတနွံညါအံၤ နတၢ်ဖံးတၢ်မၤ ကဝံၤတၢ်လီၤနီၤ, မ့ၢ် good morning ယဲဒၣ် good night လီၤ ကရၣ်န့ၣ်တီ တၢ်ဘျုးနီၤ, နစ်စံ สวัสดีครับ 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 รถทชัย รถทชัย สวัสดีครับท่านครับ မ့ၢ် ชูชาติ สวัสดีครับ မ့ၢ် တၢ်ဂ့ၢ်ခံတိၣ်တိၣ်နီၤ, အံၤန့ၣ် တၢ်ဂၤကရၣ်န့ၣ်ဘျုး တၢ်အိၣ်ဖှိၣ်လၢတဲဝဲဒၣ် ဖီကလဲၤနီၤ, လၢ Minnesota စၢၤလီၤဖုကၠီၤစဲးအစ့ စၢၤစ့ၣ်ယဲၢ်မၢစၢၤပီၢ်စၢၤဘး, မ့ၢ်တတဲန့ၣ် စၢၤလီၤဝဲဒၣ် စၢၤစ့ၣ်ယဲၢ်မၢ စၢၤစ့ၣ်ဃုမၢ စၢးစ့နွံမၢဘျဲၣ်နီၤ, စၢၤဃီၤလၢယတၢ်ပူၤ, ယဲဒၣ်ဘၣ်လၢယတချုးဘၣ်, စၢၤဃီၤကဲဒၣ်လၢ တၢ်ဂၤပကရၢဒိၣ်ဒဲးန့ၣ်အိၣ်, ပကရၢဟ့ၣ်လီၤကရၢဒိၣ်ဒဲးန့ၣ်အိၣ်န့ၣ် တဲဝဲဒၣ်တၢ်စိတၢ်ချါပှ့ၤန့ၣ်န့ၣ် ခံမၢ ဒီးကရၢဒိၣ်ဒဲးန့ၣ်အိၣ်မၤန့ၢ်ဝဲဒၣ်ခံမၢလၢတၢ်စိတၢ်ချါဝံၤန့ၣ်, အဝဲစၢၤဃီၤက့ၤယၤ စၢၤစ့ယဲၢ်မၢစၢၤပီၢ်စၢၤဘး တုၤကၠီကဒီးလံ. တနံၤညါပဟ့ၣ်လီၤ ကရၢမုၣ်နီၣ်ဂ့ၤဝံၤကၠီကဒီးလံနီၤ. ယဆိကမိၣ်လၢဂီၤဒီး ပဖု သုးခိၣ်အဲၣ်ခွံလၢ သုးက့လွံၢ်နီၤ လၢအဝဲကဆီၣ်ထွဲမၤစၢၤက့ၤ ပှၤစံၣ်မုၢ်စံၣ်ဖျိး ပှၤဘၣ်ကီဘၣ်ခဲဘုဘ့ၣ်ဟုစးနီၤ, စၢၤစ့ယဲၢ်မၢစၢၤပီၢ်စၢၤဘး တုၤကၠီကဒီးလံ. စံးဘျုးက့ၤပတၢ်ပကရၢန့ၣ်ဘျုးတဲတဲနီၤ, ဒီးလၢတၢ်အိၣ်ဖှိၣ်ဒီဖုညါနီၤ, တၢ်အိၣ်ဖှိၣ်ခရံာ်ဘျၢထံခရံာ်ဖိဖီကလဲာ် မံးနံးစိတၢ်, တၢ်ဘျုးနီၤ ကစၢ်ယွၤဆိၣ်ဂ့ၤနီၤ. ယစံးဘျုးက့ၤပှၤအိၣ်တဂၤဒီးနၤ ယတဲဒၣ်မံၤ ယမုၢ်ဂၤစွ့အိၣ် စွ့အိၣ်တဲဒၣ်နီၤ, အအိၣ်လၢစ့ဖီ မံးနံးစိတၢ်က့ကိးနီၤ, တဲဝဲဒၣ်စၢၤဃီၤဝဲဒၣ်လၢကရၢဒိၣ်ဒဲးန့ၣ်အဘၣ်ဆံပူၤ တဲဝဲဒၣ် ခရံာ်အိၣ်ဖျဲၣ်အလါအံၤန့ၣ် တဲဝဲဒၣ် ဟ့ၣ်လီၤခိၣ်ဖးလၢတၢ်ကရၢဒိၣ်ခံမၢ, တၢ်ဘျုးနီၤ ကစၢ်ယွၤဆိၣ်ဂ့ၤနီၤ. ယမုၢ်ဂၤစွ့အိၣ်န့ၣ် လၢစ့ဖီ လၢဝ့ၢ်စ့ဖီ မံးနံးစိတၢ် ကစၢ်ယွၤဆိၣ်ဂ့ၤနီၤ. ယစံးဘျုးက့ၤပှၤတဂၤဒီးနၤ လၢမုၢ်ယူာ်ပူၤနီၤ, ပစ့ၢ်ကီးကိးဒီး ယနီၢ်မုၣ်နီၤ, တဲဝဲဒၣ်နမၤဆ့ၣ်စၢလီၤဒီး တဲဝဲဒၣ် ယဘၣ် ယမၤဆ့ၣ်မၤအ့ၣ်ကီၢ်သူလ့ၤဆ့ၣ်ဒီး ယဘၣ်စးမၤစၢၤနၤလၢကူးဘုဂီၢ်ဧါ တၢ်အီၣ်တၢ်အီဂီၢ် တဲဝဲဒၣ် စးစၢၤဃီၤစ့ စၢမၢ, ကိးတၢ်ဘျုးနီၤ, နဟဲကူးဘုတချုးဘၣ်နစၢၤဃီၤအ့ၣ်ပှၤစ့နီၤ, ကစၢ်ယွၤဆိၣ်ဂ့ၤနီၤ. ခရ့ၣ် မ့ၢ်ခရ့ၣ်တၢ်ဘျုးနီၤ, ဆဲအိၣ်မုာ်ဆိးပၢၤ မ့ၢ်တၢ်ဘျုးနီၤ, ကစၢ်ယွၤဆိၣ်ဂ့ၤ, ဟံးဂၤဖးတဘၣ်လၢၤဘၣ်နၤ ဘံစးကၠူနီၤ. ယတၢ်ဘျုးပကိးမ့ၢ်ဂ့ၤ ဒီးမုၢ်ဂၤနီၢ်မုၣ်လၢမုၢ်ယူာ်ပူၤနီၤ, တၢ်လၢယဘၣ်လဲၤဆူညါတခါဒီးနီၤ တဲဘၣ်က့ၤယပုၢ်ယဝဲၢ်နီၤ. လါတလါညါအံၤန့ၣ် ယဘၣ်သးတဲဘၣ်ဒီပုၢ်ဒီဝဲၢ်, ယဆိကမိၣ်ကမ့ၢ်တၢ်သးခုလီၤနီၤ. တၢ်ဂၤအဲၣ်ကၢ်တၢ်ဘျုးနီၤ, อยากฟังรู้เรื่องครับ เดี๋ยวก็จะแปลภาษาไทยครับ ဝံသးစူၤနီၤ, อยากฟังรู้เรื่อง ဘၣ်သးနၢ်ပၢၢ်ကဲတဲနီၤ. 26 နံၤန့ၣ် တလါညါအံၤန့ၣ် ယဖိကဒါ တၢ်ဒိးတ့ဒိးဖျီနီၤ, လၢတၢ်န့ၣ်အဃိ ယပုၢ်ယဝဲၢ် ယပှၤကလုာ် ယမိၢ်ယပၢ် ယကွဲမုာ်နၤကိးဂၤဒဲး, လၢဟဲညီဟဲစ့နမ့ၢ်, မ့ၢ်လၢအိၣ်ယံၤအိၣ်ယီၣ်လၢန့ၣ်ဒုး ဟဲတညီဘၣ်ဒီး ဆိၣ်ဂ့ၤပှၤဒုး နကန့ၢ်ဘျုးစ့ၢ်ကီးလီၤနီၤ. ฟังไม่รู้เรื่อง แต่รู้ว่าพระเจ้าอยู่ด้วยนะครับ ขอบคุณครับท่านครับ สุดยอดเลยครับ คำอวยพรนี้นะครับ အံၤဂၤ 90 န့ၣ် တၢ်ဘျုးနီၤ. လၢ 26 န့ၣ်နီၤ တၢ်ရဲၣ်တၢ်ကျဲၤအိၣ်သးယဲနီၤ ဒီပုၢ်ဒီဝဲၢ် ပှၤလၢကဟဲအိးထီၣ်မိၢ်ထီၣ်ပှၢ်တဘျီညါအံၤန့ၣ် ကီၢ်ကၠီၣ်တဲၣ်ကီၢ်ခိၣ်ခံဂၤတဂၤနီၤ, ကအိၣ်လၢဘီကီး ဟဲထီၣ်တဘီယူၤခိၣ်စံၣ်လီၤကံၢ်မဲ, အိၣ်ဒီးကံၢ်မဲ, ဒိးထီၣ်တဘီယူၤခိၣ်ဒီးကဟဲစံၣ်လီၤလၢအူကွဲၤနီၤ, စံၣ်လီၤအူကွဲၤဝံၤ ကဟဲကဲမိၢ်ကစၢ်လၢယဖိကဒါမိၢ်တဘျီညါအံၤမ့ၢ်ဝံၤ, အဝဲကက့ၤလီၤက့ၤ အနၣ်ရံၣ် 10 နီၤ, ဟဲဃဲၤကလဲၤလၢတၢ်ရဲၣ်တၢ်ကျဲၤလၢ တၢ်တ့တၢ်ဖျီ ဟဲဃဲၤဒီးအိၣ်ဒီးတၢ်သးခုဃုာ်ဒီးမိၢ်, ဟဲဃဲၤဒီးပကအီၣ်မုၢ်အီၣ်ပျီၣ် ကလီၤတဲာ်ကိးမုၢ်ကိးကးလိာ်သးနီၤ, ယဆိကမိၣ်လၢပှၤကညီကဟဲတဘျုးကထိနီၤ, လၢတၢ်န့ၣ်အဃိ ယကွဲမုာ်ဘၣ်ဒီပုၢ်ဒီဝဲၢ်ကိးဂၤဒဲး, နမ့ၢ်ချုးဒီး ဒီပုၢ်ဒီဝဲၢ်နီၤ, ဒီးယနၢ်ဟူလၢပှၤစံးဘျုးယၤနီၤ, ကရၢၢ်စ့မံၣ်တဲ ကရၢၢ်ဒိၣ်ဧၢ လဲၤအိၣ်နၤတချုးဘၣ်, ကရၢၢ်စ့မံၣ် UKTG USA ကရၢၢ်ခိၣ်နီၤ စးလဲၤတစ့ဘၣ် တဲဝဲဒၣ်, သးခုဃုာ်နၤလီၤ တဲဝဲနီၤ, နၢ်ဟူကၢ်အံၤဒုး သးဟးက့ၤလဲၣ်နီၤ တၢ်ဂံၢ်တၢ်ဘါဟးက့ၤလီၤနီၤ, အန့ၣ်မ့ၢ်ဝဲဒၣ်ယတၢ်ဘိးဘၣ်လၢတဟါညါအံၤနီၤ, မ့ၢ် တၢ်လၢယဘၣ်သးတဲဒီးတမံၤနီၤ, တၢ်လၢယန့ၢ်ဘၣ်တၢ်ကစီၣ်ကတူၢ်စလးအဂ့ၢ်ဂီၤအူလီၤနီၤ, ကနံၣ်န့ၣ် ယဆိကမိၣ်လၢပဝဲဒၣ်ကီၢ်သူလ့ၤကနံၣ်န့ၣ် ကိးမုၢ်နံၤပန့ၢ်ဘၣ်ဒီးတၢ်သးခု တၢ်သးအုး တၢ်သးခု တၢ်သးအုး, ယဲယမ့ၢ်နုာ်လီၤလၢယတၢ်မၤလီၤလၢဆံၣ်ကျါန့ၣ် နဆဲးကျိးယၤန့ၢ်လၢၤဘၣ် ယဆဲးကျိးပှၤန့ၢ်နီတဂၤလၢၤဘၣ်နီၤ, အိၣ်တမံၤယမ့ၢ်ထီၣ်လၢကစၢၢ်ခိၣ်န့ၣ်ဒီး တဲခိၣ်ကးတၢ်သ့ထံၣ်ထံၣ်နီၤ. လၢတၢ်န့ၣ်အဃိ ယနၢ်ဟူလၢတၢ်တနံၤညါအံၤန့ၣ် ပကီၢ်သူလ့ၤ မၤလီၤပှီၤက့ၤ ထွံၣ်ဖိထိးဖိလၢအိၣ်ပတၢ်လီၢ်တၢ်ကျဲ ပကီၢ်ရ့ၣ်ကီၢ်ဆၣ်ပူၤန့ၣ် စံးဘၣ်ဒီး 20 ဘျဲၣ်တဲဒၣ်နီၤ. န့ၣ်ဘၣ်ဒီးကမ့ၢ်စက့ဃုဂၤနီၤ. န့ၣ်တဂၤညါအံၤ ယဘၣ်သးတဲကၢ်အံၤနီၤ. ဒီပုၢ်ဒီဝဲၢ်ဧၢ, တဂၤလၢလီၢ်တဂၤလၢလီၢ်လီၤ. ပဂဲၤန့ၢ်ထံဂဲၤန့ၢ်ကီၢ်ပမူပဒါန့ၣ် နဲနမၤလၢနလီၢ်ယဲ ယမၤလၢယလီၢ်လီၤ. ပှၤသုးဖိပှၤကီၢ်သူလ့ၤသုးသုးက့နွံဘ့ၣ်အိၣ်တၢ်မဲာ်ညါ ခိးလီၤဒုၣ်ဒါကျဲ အိၣ်လၢတၢ်စံးတၢ်ပှၢ်ပူၤလီၤ. ကနံၣ်ကတူၢ်စၢလၢ်န့ၣ်န့ၣ် သုးက့ဃုကိးဝဲဒၣ်သုးဖးဖှိၣ်ဒူၣ်န့ၣ်နီၤ. ကိးဂၤဒဲးဒူၣ်န့ၣ်နီၤ. မ့ၢ်အကဲ สวัสดีครับ โจฮัน สวัสดีครับ မ့ၢ် สวัสดีครับ สวัสดีครับ တၢ်ဂၤဒီပုၢ်ဒီဝဲၢ်ဧၢ, ယဘၣ်သးတဲဒၣ်နီၤ. တၢ်တမံၤ ပဘၣ်အိၣ်ဒီးတၢ်ဆီၣ်ထွဲမၤစၢၤချ့ချ့လီၤ. ခံမံၤမံၤတၢ်ဂံၢ်တၢ်ဘါ, တၢ်အီၣ်တၢ်အီတၢ်ဂံၢ်တၢ်ဘါ တၢ်ဆီၣ်ထွဲမၤစၢၤန့ၣ် မ့ၢ်ပှၤဂီၢ်မုၢ်အမူဒါလီၤ. သုးက့ဃုလၢဖုကၠီစဲၣ် ဖုဒးဘီ ဖုအဲၣ်ခွံ ဖုစၢ်လိ ဖုမူဂ့ၤ ဖုနၢဒါကျါန့ၣ်ဒုး အိၣ်လၢတၢ်စံးတၢ်မူပူၤလီၤ. ပဘၣ်ဆ့ၣ်နီၤလၢကစၢ်ယွၤကဆိၣ်ဂ့ၤရိဃာ်ပှၤ တကးဒံးဘၣ်ဒီး ပဖးတ့ၢ်လိာ်သးတသ့ဘၣ်နီၤ. ဒီးယနၢ်ဟူဒီးလၢသုးက့ယဲၢ်တဲဒၣ်ပှၤဟဲတ့ၢ်လီၤဒီး တဘီယူၤဟဲတ့ၢ်လီၤဒီး တၢ်ဂၤစံးနါဆၣ်ဖးဒိၣ်န့ၣ် မ့ၢ်ဒၢးဧါ မ့ၢ်ကၠိဘါယွၤဟးဂီၤတဘျုးတီၤ ဒီပုၢ်ဒီဝဲၢ်ဧၢ, မ့ၢ်ဟဲလၢခိၣ်ဒုး တက့ၤဘၣ်လၢၤဘၣ်, မ့ၢ်ဟဲလၢထံဒုး တက့ၤဘၣ်လၢၤဘၣ်, အဟဲလၢတၢ်ဖးဖီတိၣ်န့ၣ်န့ၣ် လၢအပူၤက့ၤပတီၢ်ထီၣ် တၢ်ခးတဘီယူၤ, ပှၤတဲဟဲက့ၤတဘီယူၤလၢရံးဒၣ်ကိၢ်ဒီးလၢာ်ဒီးနၤ, ပဟဲကညီဖံ အသဲဖံအကစၢ်လဲၤဖးယံၤဒီး တၢ်တူၢ်အံၤဒုး ပဘၣ်ကိးဒီးတၢ်ထံတၢ်တီ မူခိၣ်ဟီၣ်ခိၣ်ယွၤ အကျဲကအိၣ်လီၤနီၤ. ယဆိကမိၣ်လၢကစၢ်ကဟ့ၣ်ပှၤကညီတၢ်ကူၣ်ဘၣ်ကူၣ်သ့ ဒီး ကလီၤ တဘီယူၤအလီၢ်ဆူကၠီၣ်လီၤတဂ့ၤစ့လၢၤဘၣ်န့ၣ်ဒုး ကျဲကအိၣ်ကသၢနီၤ. အံၤမ့ၢ်ဝဲဒၣ် တၢ်ဂၤ အိၣ်ဒီးတၢ်သးခုတၢ်သးအုးနီၤ. ယဘၣ်သးတဲက့ၤ ယပှၤကလုာ်လၢကီၢ်ကၠီၣ်တဲၣ် ကီၢ်သူလ့ၤ လၢကျၢၤဃံဒီဘ့ၣ်လၢကီၢ်ချၢ ဖးတ့ၢ်လိာ်သးဒ်ဂ့ၤနီၤ, ဂ့ၤဂီၤအူလီၤနီၤ, လၢတၢ်မဲာ်ညါန့ၣ်နီၤ, လၢတၢ်န့ၣ်အဃိန့ၣ်ဒီး ယဘၣ်သးစံးဘျုးက့ၤဒီပုၢ်ဒီဝဲၢ်မး, မ့ၢ်ဂ့ၤဂီၤအူအိၣ်တတိၢ်ဒီးနၤ, တၢ်လၢပဘၣ်တၢ်တီၣ်ထီၣ်ချ့ကဒံ တဲဝဲဒၣ်ကဒံန့ၣ် သုးခိၣ်နဒါဆဲးကျိးယၤတဲဝဲဒၣ် တီၣ်ထီၣ်ယၤဟုသး 100 ဒီးနီၤရၣ်နီၤ, 100 ဒီးတဲဝဲနီၤ ကတိၤစလး ခံဒူၣ်ဒီးဒီးနီၤ တဂၤပဖု ဒးဘီ ဒီးဒီးသုးဖးဖှိၣ် ယိမ့ၢ်သုးဖးဖှိၣ်န့ၣ် ကိးဒူၣ်ဒဲးန့ၣ်နီၤ, တဲဒၣ် တီၣ်ထီၣ်ဒီးဟုသး 100, ဟဲဃဲၤဒီးကနံၣ်န့ၣ် လၢတၢ်အီၣ်တၢ်အီပှဲၤလၢသုးဖးဖှိၣ်န့ၣ် တဲဝဲဒၣ် တီၣ်ထီၣ်ဒီး 500,000. ဒီပုၢ်ဒီဝဲၢ် မ့ၢ်လၢဟုသးန့ၣ် ယဘၣ်သးမၢလီၤခါလီၤနီၤ, ပမ့ၢ်မၤဃိးပီၢ်ဂၤန့ၣ် သးယိးနးတဲတဲနီၤ ထီၣ်ကစၢၢ်နီၤ တၢ်ခဲကျါနီၤ, တဲဒၣ်မၤမ့ၢ်သ့မၤလၢ မ့ၢ်ဃိးပီၢ် မၤလၢယဲၢ်ပီၢ်ယဲၢ်ဆံဂၤန့ၣ် မုာ်မုာ်နီၤ, ယဲၢ်ပီၢ် 45 ဘး ယဲၢ်ပီၢ်ယဲၢ်ဆံန့ၣ် ယိးမုာ်မုာ်လီၤနီၤ, လၢတၢ်န့ၣ်အဃိဒီး အအံၤမ့ၢ်ဒၣ်ယတဲဘၣ်ဒီပုၢ်ဒီဝဲၢ်နီၤ, မ့ၢ်ကရၢ်က့မံ สวัสดีครับ ကၤဖိလိမိၤ สวัสดีครับ เน็ตโก hello เควิน สวัสดีครับ Friday Friday สวัสดีครับ โจฮัน မ့ၢ် ကိးဂၤဒဲးနီၤ နၤလၢအဂ့ၤနီၤ ယဲဒၣ်နီၤ နၤလၢအဂ့ၤနီၤ, ကတိၤစလးလီၤနီၤ, ပသုးခိၣ်တၢ်ဂၤဟု နဒါ 100, ပသုးခိၣ်ဒးဘီ ဒီးဒုးသုးဖးဖှိၣ်လၢန့ၣ် 100, ဒီးစ့လၢပကဘၣ်စဲးအီၤတၢ်စူၤအီၤ စဲးအီၤတၢ်အီၣ်တၢ်အီ မ့ၢ်လူမ့ၢ်လီၤစိၤန့ၣ် 500,000. အအံၤန့ၣ် ဒီပုၢ်ဒီဝဲၢ်ဧၢ, ယဘၣ်သးတဲဒီပုၢ်ဒီဝဲၢ်ချ့ချ့နီၤ, အအံၤန့ၣ် လၢသုးက့ဃုတၢ်နီၤ ခဲလၢာ်နီၤ လၢသုးက့ဃုတၢ်. สวัสดีครับ โจฮัน สวัสดีครับ မ့ၢ် ชัดชัย เจริญ အံၤဂၤယပုၢ်ဒီးနီၤ, ယပုၢ်တခွါလၢမဲာ်လီၤထါ สวัสดีครับ မ့ၢ် สวัสดีครับ အအံၤတိၢ်အံၤကတိၤစလးနီၤ ဒီပုၢ်ဒီဝဲၢ်, နမ့ၢ်စၢၤဃီယစုပူၤန့ၣ် မၤ back to back တမံၤလီၤနီၤ. နမါမၤနံၣ်ကြဲးအီၤ ယလဲၤဘှံးနၤတညီဘၣ်, နမါ ကလဲၤဝ့ၢ်ထၢၣ်ယူၤန့ၢ်အီၤ ယလဲၤဘှံးနၤတညီ ယဘၣ်အိၣ်လၢတၢ်ဂၤန့ၣ် ဟဲက့ၤလီၤနီၤ. မ့ၢ် สวัสดีครับ ชัดชัย နီၤ ယပုၢ်တ့ၢ်ယွၤနီၤ, ယကစၢ်တခွါလီၤနီၤ. မ့ၢ်ကစၢ်ယွၤနီၣ်ဂ့ၤ စးဖံးနီတဂ့ၤအီၤ ကီၢ်သူလ့ၤဘုနီၤ, အကၠီကၠီတဲဘၣ်နၤဘ့ၣ်နီၤ ဖးဖှိၣ်ဒီးတဂၤလၢလီၢ်တဂၤလၢလီၢ်နီၤ. ဟဲက့ၤက့ၤဒီးနီၤ လၢကရသုးခိၣ်ကဲကွဲးဒၣ်နီၤ လၢကဲကွဲးဒၣ်န့ၣ် လၢပူၤအံၤခံနွံန့ၣ် ပှၤကစၢၤဃီလၢယအိၣ်တဂၤ, ယတဲအီၤလၢ ဝံသးစူၤ ယဲဒၣ်ယတချုးဘၣ် န့ၣ်နီၤ, ယတဲယတချုးဘၣ်, မ့ၢ်အန့ၢ်ဘၣ်ဝဲလံဧါ, တန့ၢ်ဘၣ်ဘၣ်, ယတသ့ၣ်ညါဒံးဘၣ်နီၤ, မ့ၢ်ကလဲၣ်ဒီးဆဲးကျိးကယၤထံၣ်ဒီးနီၤ, ခံဒူၣ်ဒူၣ်တဲဝဲဒၣ်လၢ သုးခိၣ်ဆံၣ်လ့ၤတၢ်, လၢပဆၢလီၤဟုးစးလံနီၤ, ပမၤန့ၢ်ဟုးစးလၢ ပကရၣ်လါလံဟိနီၤ, သုးခိၣ်လါလံဟိဒီး, တဲဝဲဒၣ်မုၢ်ဂၤလၢအီစထြ့လယါ တဲဒၣ်သးဘၣ်သးဆၢလီၤစ့မၤစၢၤက့ၤ KNDO နီၤ, အအံၤတအိၣ်န့ၣ် ဟုးစးဟဲမၤန့ၢ်လံ, မုၢ်ဂၤလၢအတီၣ်ဒီးယၤတဂၤအံၤန့ၣ် တဆၢလီၤစ့ဒံးဘၣ်နီၤ, ဒီး ယပုၢ်လါလံဟိဒီး မ့ၢ်ကလဲၣ်ဒီးအိၣ်ခိးထံၣ်ဒီးနီၤ, ပူၤခံနွံလံန့ၣ်, ဟဲဃဲဒီးတမံၤဒီးနီၤ, အအံၤန့ၣ်လၢအဂ့ၢ်ဂီၢ်အူလီၤနီၤ, ယဆိကမိၣ်လၢကတူၢ်စလးလီၤနီၤ, ဟဲဃဲဒီးလၢဖုချၢၣ်ဝဲဒၣ်, ဖုချၢၣ်ဝဲဒၣ် ဘၣ်ဒီးတဲဝဲဒၣ်မဟါန့ၣ် ဟုးစးတအိၣ်လၢၤဘၣ်, ယတဲယကတီၣ်ထီၣ်အံၤအီၤ, ယကတီၣ်ထီၣ်အီၤကတူၢ်စလးလီၤ, ဒီးဒီပုၢ်ဝဲၢ် ယတဘၣ်တီၣ်ထီၣ်ဘၣ်ဒီး ဟုးစးလၢ ဒီပုၢ်ဝဲၢ်လၢမဲၢ်လီၤထး ဟုးစးလၢဒီပုၢ်ဝဲၢ်လၢအူဟဲထးဒီး ဟဲဖးလီၤဖဲယဒၢးန့ၣ်, ကပှဲၤတကၢ်နီၤ, ယကၠီဖးနီၣ်ပၢ်နီၤ, ယကၠီဝဲၢ်ကိာ်န့ၣ်နီၤ, ပီၣ်လိတွ့စီ, ဒီးအပုၢ်တခွါ ပီၣ်လိဟဲဝီၤန့ၣ်, ဒီးအပုၢ်တခွါက့နီၤ, ဒီးအီပတီၤ လၢတၢ်ဂၤဟုးမဲၢ်လီၤထးနီၤ, ပှၤစၢၤဂၤန့ၣ်ဒီး ဟဲထီၣ်ဆီၣ်ဟုးစးလၢပှၤမဲၢ်လီၤထးတၢ်အိၣ်ဖှိၣ်န့ၣ်ဒီး ပှဲၤဒီးကၤတဘ့ၣ်က့ၤ, တၢ်တူၢ်ဘၣ်ဒီးယလဲၤလီၤဆီၣ်နၤတစ့ဘၣ်နီၤ, ဖုသုးခိၣ်ချၢၣ်ဧၢ, ဘၣ်ဒီးယကကျဲၤနၤတမံၤမံၤလၢယကဘၣ်မၤဒ်လဲၣ် တၢ်နတဲလၢဂ့ၢ်ဂီၢ်အူဒီးနီၤ, တၢ်တနူၤညါအံၤဒီး မ့ၢ်လၢဂီၤယကစးလီၤယသးထံၣ်ဒီးနီၤ, ဒီးတၢ်ဂၤမုၢ်မုၢ်အဲၣ်စဲးထံၣ်ဒီးနီၤ, ပကကျဲၤနၤဒ်လဲၣ်, ယဆိကမိၣ်လၢဟုးစးန့ၣ်, ဟုးစးအိၣ်ခံပူၤလံနီၤ, ဖဲယဒၢးကန့ၣ်န့ၣ် ครับผมจอ ขอให้พระเจ้าเสริมกำลัง မ့ၢ် สวัสดีครับ ဂ့ၤ, เดอทู สวัสดีครับ เนาะ จำลอง สวัสดีครับ อาจารย์จำลอง อาจารย์จำลองครับ เรียนเชิญงานแต่งของลูกสาววันที่ 26 เดือนนี้นะ 10 โมงท่านนะ มาต้อนรับท่านรองนายกรัฐมนตรีท่านจุลินด้วยนะครับท่านนะ မ့ၢ် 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 ယပုၢ်ယဝဲၢ်ကိးဂၤဒဲးလၢဟဲနုာ်လီၤကွၢ်တၢ်နီၤ, ကိးဂၤဒဲးနီၤ, မ့ၢ် လၢဟုးစးကန့ၣ်ဟဲနုာ်ခံပူၤနီၤ, ဟုးစးအဝဲပူၤန့ၣ် ကဲဘုဘ့ၣ်နီၤ, အံၤတိၣ်န့ၣ်ပှဲၤကၤတဘ့ၣ် အိၣ်ဖဲယဒၢးမဲာ်ညါန့ၣ်, အံၤတိၣ်တဲဒၣ်စၢၤလီၤလၢ သုးက့ဃုစ့, စၢၤလီၤလၢသုးက့ယဲၢ်စ့, မ့ၢ်လၢဟုးစးဖဲကၠိဘါယွၤဆဲးလးတကျါန့ၣ်န့ၣ်, အံၤတိၣ်န့ၣ်တဲဝဲလီၤတံၢ်လီၤ, ဂ့ၢ်ဂီၢ်အူအတၢ်လၢသုးက့ဃု တဲဝဲဒၣ်နီၤ, မ့ၢ်သုးက့ဃုအိၣ်ဝဲဒၣ် သုးခိၣ်အဲၣ်ကၢ်လီၤ သုးခိၣ်စၢ်လိ သုးခိၣ် ဒးဘီ သုးခိၣ်မူဂ့ၤ သုးခိၣ်ဘိၣ်ကၠီၤစဲၣ် သုးခိၣ်နၢၤဒါ KNDO KALA ကီၢ်သူလ့ၤ Army DKBA PC လဲၣ်န့ၣ်နီၤ, ယဆိကမိၣ်လၢအန့ၣ်သုးဖးဖှိၣ်နီၤ တၢ်ကျါန့ၣ်ဒုး နၢ်ပၢၢ်လၢ ပှၤတဒူၣ်မ့ၢ်ဆၢထီၣ်ဘျီဒုး နကသ့ၣ်ညါမိၢ်ဖးလီၤ, Hi ဖုဖု ป้าดา မ့ၢ် สวัสดีครับ Hi สวัสดีครับ เนาะ ทูเฟอร์ เนาะ ทอเฟอร์ กว่า ทูเฟอร์ ทูเจเฟอร์ กว่า ဝံသးစူၤဖးဘၣ်ဘၣ်နၤဝံၤ ကၠီဆှုနီၤ, ကိးဂၤဒဲး မ့ၢ် တၢ်ကးဖးဒိၣ်ဟဲအိၣ်ယၤဒီပုၢ်ဒီဝဲၢ်, ခီလၢယဟးက့ၤမနၤ ပှၤကးယတၢ်န့ၣ် ယဆိကမိၣ်ယဒိးအဂၤတဘၣ်လၢၤဘၣ်, တနံၤညါအံၤဒီး ယအိၣ်လၢ အူကွဲၤ ဟးထီၣ်လၢ 5 နၣ်ရံၣ် ဟဲတုၤလၢကံၢ်မဲာ် ကန့ၣ်ယဟဲအိၣ်ဖှိၣ် KTG สัญจร လၢ เชียงราย နီၤ, လၢပကတဲာ်ကီကးလိာ်သးမနၤ ပတဲာ်ကီကးစံးဘျုးစံးဖှိၣ်တၢ်, လၢဂီၤန့ၣ် ပကနီၤဖးလိာ်သးလၢတၢ်ဆီၣ်ထွဲမၤစၢၤ ပသုးမုၢ်ဒိၣ် ပကီၢ်သူလ့ၤသုးမုၢ်ဒိၣ်သုးက့နွံဘ့ၣ်န့ၣ် ပကဘၣ်မၤဒ်လဲၣ်, လၢဂီၤန့ၣ် ပကတဲာ်ကီကးလိာ်သးနီၤ, ပဝဲပှၤကညီကီၢ်ကၠီၣ်တဲၣ်နီၣ်ဂံၢ်နီၣ်ဒွးမီၢ်အံၤ, ဒီးပမိၢ်ပပၢ်ပုၢ်ဝဲၢ်လၢကီၢ်ချၢဒီးမီၢ်အံၤ, ဃဲဒီးလၢပကီၢ်သူလ့ၤဒီးမီၢ်အံၤန့ၣ် ပကမၤဒ်လဲၣ်, ဒ်သိးလၢပှၤသုးဖိအိၣ်တၢ်မဲာ်ညါဒီး တၢ်အီၣ်တၢ်အီ စူၣ်ဘၣ်ကိၢ်တဂ့ၤ, ဘုဘ့ၣ်ဟုစး စူၣ်ဘၣ်ကိၢ်တဂ့ၤ, လၢသုးအတၢ်ဃၢတၢ်ဃီလၢန့ၣ်ဒီး ယဘၣ်သးတဲယပုၢ်ယဝဲၢ် ယမိၢ်ယပၢ် ဖုဘၣ်အူကၠံအသွံၣ်ထံ ဖုဘိမံၤအသွံၣ်ထံကိးဂၤဒဲး ဖီၣ်ခွါလၢမၤမူဒါလၢဖီၣ်ခွါ တၢ်လၢပမၤသ့တဒ်သိးလိာ်သးဘၣ်. ယဲဒၣ်ဘၣ်ဃးဒီးသုးတၢ်ဖံးတၢ်မၤတအိၣ်အံၤ ယဂဲၤဒီးတနံၣ်ဘျဲၣ်အါ တညီဒိၣ်ဒိၣ်ဘၣ်. ကဘၣ်မ့ၢ်ပှၤလၢ ပဝဲဒၣ်ပလဲၤမၤတၢ်ဒီး လဲၤဘျးဒီးကရၢဒိၣ်တိၣ်န့ၣ် တမ့ၢ်တၢ်ညီဘၣ်. ယဘၣ်သးလၢ ကညီဖိလၢကၠီၣ်တဲၣ်ကီၢ်လၢကဲသုးခိၣ်သုးနၢ် သုးဖိသုးလံၤ ကဲယိၤဘူၣ်ယိၤစါ မၤတၢ်လၢပဒိၣ်ပပှၢ်လၢအတၢ်ညီန့ၣ်ကျါန့ၣ်နီၤ, ကျဲၤထံၣ်နီၤ, လၢတၢ်န့ၣ်အဃိ မ့ၢ်လီၤခွံကလးနီၤ ပမၤတၢ်ကါအံၤန့ၣ် ပှၤအိၣ်တဘျုးဂၤနၤ, ပဝဲခီန့ၣ် ပဟီၣ်သံယၤသံ ပတဘၣ်သးသံဖးတ့ၢ် ပဖိမုၣ်ဖိခွါ တၢ်ဟီၣ်ကၢဟီၣ်ဒဲး တၢ်စံၣ်မုၢ်စံၣ်ဖျိး တၢ်သံတၢ်ပှၢ် တၢ်ကွၢ်ဆံးကွၢ်ကလီဘၣ်, ကိးမဲာ်ထံတန့ၢ်ဘၣ်. ပှၤကညီဒဲးဘးသံလၢအကူအီၣ်တၢ်လၢ ပတၢ်ဖှီၣ်တၢ်နး အဖီခိၣ်အိၣ်ဒီးတဒူၣ်နၤဧၢ, လၢတၢ်န့ၣ်အဃိ မ့ၢ်မၤတၢ်ကျါန့ၣ် နၢ်ဘၣ်ပှၤညီညီတဂ့ၤ, ယဲယလဲၤက့ၤအဖှ့ၣ်န့ၣ် လၢပဖုဘိၣ်ဘံၣ်ဝဲတဘျီလံ လဲၤလဲၤဝံၤဃဲ အိၣ်ဒီးတၢ်ဂၤ သုးက့တၢ သုးက့ခံ သုးက့သၢ တၢ်ဒၢ သုးခိၣ်ဆ့ၣ်လ့တၢ်န့ၣ် လဲၤက့ၤဝံၤတခါလီၤ အိၣ်ဒီးတခါဒံး, လၢသုးခိၣ်မူၤဂ့ၤတီန့ၣ် ဘၣ်ဃးတဘျုးကုညါ ဟဲလီၤ ဃိးကုဒံးလီၤ အဝဲကျါတပၢၢ်လီၤဒံး, အံၤမ့ၢ်ဟဲလီၤလၢၤဘၣ် ပဘၣ်လဲၤက့ၤအဖှ့ၣ်ဒီးခဲလၢာ်လီၤ. လၢတၢ်န့ၣ်အဃိ ယဘၣ်သးတဲဒီပုၢ်ဒီဝဲၢ်လၢနမ့ၢ်မၤတၢ်လၢတၢ်မဲာ်ညါလၢန့ၣ်ဒီး မၤမ့ၢ်ထံနီၤ, ကစၢ်ယွၤကဟ့ၣ်ကူဟ့ၣ်ဖးနၤ, မ့ၢ်တၢ်ကးလၢအိၣ်ဒီးယၤထီဘိန့ၣ် တဲဝဲဒၣ် ဖုကရၢဒိၣ်ဧၢ, ကနံၣ်ပဂဲၤထံဂဲၤကီၢ် ပဖုမၤည့မီၢ် ဒုးပဖုဆွ့ၣ်မီၢ် လဲၤဖိးဃုာ်လိာ်သးဒုးပယီၤ, လဲၤမၤဃံမၤလၤပယီၤမဲာ်လၢဝ့ၢ်ဖးအါ လၢကညီမုၢ်နံၤ, နဆိကမိၣ်ဒ်လဲၣ် တဲဝဲ. ပၢ်ဒိၣ်ယွၤဆိၣ်ဂ့ၤနၤမ့ၢ်, ပၢ်ဒိၣ်ယွၤဆိၣ်ဂ့ၤနၤ တဲဝဲဒၣ်, ထါဒီးန့ၣ် ထါဒီးဖျူမ့ၢ်တၢ်ဘျုးနီၤ, ကစၢ်ယွၤဆိၣ်ဂ့ၤနီၤ. တဲဝဲဒၣ်ဖုဖုဧၢ, ကရၢဒိၣ်ဧၢ, ဝဲၢ်ကၠီဧၢ, တဲဝဲဒၣ်, ပဖုမၤည့မီၢ် ဒီးပဖုဆွ့ၣ်မီၢ် လဲၤဖီၣ်လီၤစုဒုးပယီၤလၢဝ့ၢ်ဖးအါ, နထံၣ်ဒ်လဲၣ်လၢနကဲမိၢ်ကဲပၢ်တဂၤ. ယဲဒၣ်ဒ်အံၤနၤ, ယဆိကမိၣ်လၢယဲယအိၣ်လၢကၠီၣ်တဲၣ်ကီၢ်, ယတသ့ၣ်ညါတၢ်ဂ့ၢ်တၢ်ကျိၤအါအါဘၣ်, မ့ၢ်လီၤယဘၣ်သးန့ၢ်က့ၤ ယဖိမုၣ်ဖိခွါအထံအကီၢ်တၢ်သဘျ့, ပကီၢ်သူလ့ၤကဆၢထၢၣ်တ့ၢ်စိးတုၤစိး နတၢ်ကးဒိၣ်အံၤ ယဘၣ်သးနီၤဖးခံဖုနီၤ, နယဲတဂၤနီၤ. ယနၢ်တပၢၢ်ဘၣ်တၢ်တမံၤန့ၣ်န့ၣ်, ကနံၣ်အံၤန့ၣ် အဖိမုၣ်ဖိခွါ ဒုးတၢ်တုၤတုၤ, ပယီၤဟးတ့ၢ်လီၤခီစံနါဖးဒိၣ်တုၤတုၤ, အဝဲလဲၤဖိးဃုာ်လိာ်သးဒီးပယီၤ, လဲၤမၤဃံမၤလၤပယီၤမဲာ် လဲၤအိၣ်ဝဲလၢအကပၤ, လဲၤဒီကဒၢဝဲ, အံၤမးအဂဲၤတၢ်ပၢဆှၢဧါ, အဂဲၤလၢကစၢ်ဂီၢ်ဃီဧါ. ယနၢ်တပၢၢ်ဘၣ်ဖု, ယဘၣ်သးတဲယဖုခံဂၤအံၤနီၤ, တၢ်ပှၤကိးဒၣ်ယၤခံဂၤဒီး တဲဒၣ်ဖုမၤည့မီၢ်ဒီးဖုဆွ့ၣ်မီၢ် ပတၢ်တပၢၢ်ဘၣ်နီၤ, မၤဘၣ်ဘၣ်လၢအတၢ်ကူၣ်ဘၣ်ကူၣ်သ့လၢကဂဲၤလၢပယီၤကဘျံးဒီး ပတသ့ၣ်ညါဘၣ်. မ့မ့ၢ်လၢယဲတဂၤ ယတၢ်နၢ်ပၢၢ်တုၤဖုလံာ်ကွ့န့ၣ်န့ၣ်, တမ့ၢ်တၢ်ဂ့ၤဘၣ်, တမ့ၢ်တၢ်တြၢးဘၣ်. ဘၣ်ဘၣ်န့ၣ်န့ၣ် မ့ၢ်လၢပယီၤမဲာ်ချံခီ တၢ်အံၤဒီး ကလဲၤကျဲကန့ၣ်ခီ ပကဆီၣ်တံၢ်က့ၤပယီၤဟးထီၣ်က့ၤလၢပှၤကညီကီၢ်စဲၣ်တုၤလၢ အဝဲမၢပယီၤဟဲမၤဃံမၤလၤအသးလၢပှၤကညီကီၢ်ဒီး အဝဲလဲၤအိၣ်ဃူဝဲဒၣ်ဒီး အါ တၢ်အံၤဒုး ယဆိကမိၣ် ဖိမုၣ်ဖိခွါတၢ်ကးကထီၣ်သၢ ထီၣ်တဲတဲလီၤ. အန့ၣ်နဂဲၤကီၢ်ဧါ, နကဲပှၤကညီဧါ, နဂဲၤနကစၢ်ဂီၢ်ဃီဧါ. မ့ၢ်တၢ်ဂၤ ကရၢ Friday สวัสดีครับ ကစၢ်ယွၤဆိၣ်ဂ့ၤနၤ ထူထူတီတီတက့ၢ် ပၢ်ဒိၣ်မ့ၢ် ขอบคุณครับ สวัสดีครับ ယဘၣ်သးတဲယဖိမုၣ်ဖိခွါ ယနီၤဖးပှဲၤဖးအဲၣ်နၤတစ့ဘၣ်, ကိးဝဲဒၣ်ဒ်လဲၣ်, ဖုမၤည့မီၢ် ဒီးဖုဆွ့ၣ်မီၢ် လဲၤလီၤအိၣ်လၢဖးအါ, လဲၤမၤဃံမၤလၤပယီၤမဲာ်, လဲၤဖိးဟုၣ်ပယီၤ, လဲၤဒီကဒၢပယီၤ, ဖဲတၢ်ဒုးတၢ်ယၤဂ့ၢ်ဂီၢ်အူကၢထီၣ်လၢပှၤကညီကီၢ်သူလ့ၤ, ပှၤကညီလိၣ်ဘၣ်ပယီၤဟးထီၣ်က့ၤတုၤလၢ မ့ၢ်ဘၣ်တဲကိးမုၢ်ကိးကးကတဲလၢခံ, လၢအဝဲဒၣ်အတၢ်မၤတအိၣ်အံၤ, နးဘၣ်ပၢၢ်လဲၣ်. ယက တဲာ်ဘၣ်ယဖိမုၣ်ဖိခွါ, ယဲယနၢ်တပၢၢ်က့ဘၣ်, ယဲယအိၣ်လၢကီၢ်ကၠီၣ်တဲၣ် ယဆိကမိၣ်ဒီးဖုဆွ့မီၤမ့ၢ်ဂ့ၤ, ဖုမၤည့မီၤမ့ၢ်ဂ့ၤ, မ့ၢ်ဘၣ်လၢဖုဘါအူကၠံအကၠိဒီး ပှၤခူၣ်လီၤဘၢလၢမဟါတဟါလံ. မ့ၢ်ဘၣ်လၢဖုဘိမံၤအကၠိဒီး ယဆိကမိၣ်လၢ နလဲၤဃုအီၤဘၣ်လၢၤဘၣ်. အအံၤဘၣ်လၢဖုကၠီနံၤဒီး ဖုဘီကၠီအကၠိဒီး ပနၢ်ပၢၢ်တလၢာ်ဘၣ်. ယနၢ်ပၢၢ်ပှဲၤန့ၣ်လီၤ. ဒီပုၢ်ဒီဝဲၢ်, တၢ်ဆၢကတီၢ်ခါအံၤန့ၣ် မ့ၢ်တၢ်ဆၢကတီၢ်လၢပဘၣ်မၤနၢၤတၢ် တမ့ၢ်တၢ်ဆၢကတီၢ်လၢနမၢပယီၤဟဲမၤဃံမၤလၤ, မၤလၤကပီၤမဲာ်အနးလၢပကစၢ်ကီၢ်မ့ၢ်ဝဲလဲၣ်နၤ. ဟီၣ်ခိၣ်ချၢဃံဒီဘ့ၣ်ထီဒါဝဲ, ပယီၤထီဒါဝဲ, ပှၤဂီၢ်မုၢ်အီၤထီဒါဝဲ, နဲဒၣ်နကလဲၤအိၣ်ဃူပယီၤ ယဘၣ်သးကးပှၤကီၢ်သူလ့ၤသုးမုၢ်ဒိၣ်လၢ ပှၤတကျါနနာ်ဘၣ်အီၤကဲဒံးဧါ. ပှၤခိၣ်ပှၤနၢ်တဂၤခံဂၤလၢကိးဒီးယၤနီၤ ဖုမၤည့မီၤ ဒီးဖုဆွ့မီၤ ယူဒၤကွၢ်ထူမ့ၢ် สวัสดีครับ ผมก็ไม่เข้าใจเหมือนกันครับอาจารย์ ပနၢ်တပၢၢ်က့ဘၣ်လီၤ. နဂဲၤတၢ်ပၢၢ်ဆၢအံၤ, မ့ၢ်အခီတၢ်မဲာ်ချံခီဧါ, နဂဲၤလီၤနကစၢ်ဂီၢ်ခီဧါ, မ့ၢ်အခီနကဲပယီၤခီဧါ, မ့ၢ်အခီနဂဲၤတၢ်ပၢၢ်ဆၢမး ပနၢ်နၤတပၢၢ်ဘၣ်ခီဧါ. တၢ်အံၤ ယဘၣ်ကးက့ၤလၢ ကီၢ်သူလ့ၤခီ, ပခိၣ်ပနၢ်ကၢ်အံၤန့ၣ် နနာ်အီၤပၢၢ်ကၢ်လဲၣ်, ပနာ်ဘၣ်အီၤကကဲတုၤလဲၣ်, အဂ့ၤပတၢ်သဘျ့ဧါ, မ့ၢ်အခီအဘၣ်ဘၢခီလံဧါ, မ့ၢ်အခီတၢ်မဲာ်ချံတီတီခီဧါ. မၤဒ်, မ့ၢ်ဘၣ်လၢဖုဘၣ်အူကၠံအစိၤန့ၣ်န့ၣ်, ယဆိကမိၣ်လၢပှၤတခးသံဘၣ်ပှၤဖးမုၢ်န့ၣ်, ဒီဖိတဘ့ၣ်န့ၣ် ဖြီထံဃီလီၤ. အံၤဘၣ်လၢဖုကၠီနံၤဒီး ဖုဘီကၠီအစိၤဒီး, ယဆိကမိၣ်လၢအတၢ်ဆိကမိၣ်ကွၢ်ထံ ပနၢ်ပၢၢ်တလၢာ်ဘၣ်. မ့ၢ်တၢ်ဂၤ မုၢ်မုၢ်ယူၤခးန့ၣ် ယူၤခးဒီး ผมก็ไม่เข้าใจเหมือนกันครับอาจารย์ ใช่ เราแต่รอคอยวันที่จะได้เห็นพี่น้องของเราได้อิสรภาพ မ့ၢ်မး ပကွၢ်လၢ်လၢပပှၤကလုာ်ကတုၤလၢတၢ်သဘျ့ ကန့ၢ်ပဘၣ်စံၣ်မုၢ်စံၣ်ဖျိးဝ့ၢ်ပူၤအီၤ ပှၤဂဲၤပျုၢ်ဝဲဒၣ် ကီၢ်ခိၣ်ကီၢ်ချၢ ပှၤဂဲၤပျုၢ်ဝဲဒၣ် ပှၤကစၢ်ကီၢ်ဒီးပှၤမၤသံဝဲတဘျဲၣ်ဒီး ပဝဲပကလဲၤမၤဃံမၤလၤလဲၤဒီကဒၢအီၤန့ၣ် ယနၢ်တပၢၢ်ဘၣ်. ယပုၢ်ယဝဲၢ် ယမိၢ်ယပၢ် ယမုၢ်ဂၤဖါတံၢ် ကီၢ်ချၢကီၢ်ပူၤကယၤ နၢ်ပၢၢ်ကလဲၣ် နီၤဖးပှဲၤဖးယၤထံၣ်မး ယကတဲနၤတဟါညါအံၤ ယနၢ်တပၢၢ်ဘၣ် ဒီပုၢ်ဝဲၢ် ဖုဘီကၠံ ပအိၣ်ဒီးတၢ်ဒုးအမဲာ်န့ၢ်လံ. အအံၤဒီး ပတဲအိးထီၣ်လံဒီး ပခိၣ်ပနၢ်ဒူၣ်ဒီး လဲၤဖိဟုလီၤသးဒီးပယီၤဒီး ကဲတၢ်ကးလၢယဂီၢ်နီၤ. อาจารย์สมนึก เลิกพักหู ယသးလၢ တဲဝဲဒၣ် ယသးလၢမ့ၢ်ပှၤတၢၢ်လီၤ. ဆၢလး ပာ်ယဖးတဘၣ်လၢၤဘၣ် อาจารย์ สวัสดี ขอโทษครับอาจารย์ ယသးလၢပှၤတၢၢ်လီၤ. ပှၤသးပှၢ်တဲကိၤဝဲဒၣ် ထွံၣ်မီၤတၢ်န့ၣ်ကနၣ်ထံအီၤ, ထွံၣ်မီၤတၢ်ဟိဧါ, ထွံၣ်မီၤချ့ဧါ, ထွံၣ်မီၤဂုၢ်ဧါ, ထွံၣ်မီၤသ့ၣ်လၣ်ဃ့ဧါ. တၢ်မူတူစ့ဖိအဲ ကၠီနံၤ ယဖးတဘၣ်လၢၤက့ဘၣ်, နိ ဝံသးစူၤ, ဝံသးစူၤဒီး ယဖးဒၣ်တဘၣ်က့ဘၣ်, အဲလၢနဲ အဲလၢဖီ ဝံသးစူၤ ပမ့ၢ်သ့ၣ်ညါ ထွံၣ်မီၤသ့ၣ်လၣ်ဃ့န့ၣ်န့ၣ်, ဒီပုၢ်ဝဲၢ်ဧၢ ပသးလၢသးတၢ်အနံၣ် 73 နံၣ်န့ၣ်, ထွံၣ်မီၤတၢ်ကစၢၢ်ဂၤလူၢ်လူၢ်, နမ့ၢ်သ့ၣ်ညါမီၤသ့ၣ်လၣ်ဃ့, ပကလဲၤထီၣ်ကစၢၢ်လီၤကစၢၢ်လဲၤတုၤလၢထွံၣ်မီၤတၢ်န့ၣ်, နလဲၤတုၤန့ၣ် ထွံၣ်ဒုးကျၢနမၤသံမး, ဆိကမိၣ်ကွၢ်ထံပှၤ ကနံၣ်ပဟီၣ်ခိၣ်ချၢဃံန့ၣ် ပရၤလီၤသးန့ၣ် 36 ကီၢ်, ပဘၣ်သးတၢ်သဘျ့, ပဘၣ်သးန့ၢ်က့ၤပပှၤကညီအိၣ်ဒီးတၢ်ဃံတၢ်လၤ ဆဲးထၢၣ်ထံစိးတုၤစိး, အိၣ်ဒံးက့ၤအကီၢ်, ဟ့ၣ်လီၤကညီကီၢ်တထံၣ်ဃီ တၢ်ဒုးတၢ်ယၤအခါ, ပှၤထီဒါခိၣ်ချၢဃံဒီဘ့ၣ်, ဝဲပမိၢ်ပပၢ်လဲၤဖိဟုက့ၤပယီၤ, လဲၤအီၣ်မ့ၤဒီးပယီၤ, လဲၤမၤဃံမၤလၤပယီၤမဲာ်, ယကတဲဒ်သိးကရၢ်, တၢ်အိၣ်ဖှိၣ်ကရၢ်တဲ, ကရၢ်ကၠီစိမနုၤတဲ ယစးလၢ, လၢစး ဒီပုၢ်ဒီဝဲၢ်, ပမိၢ်ပပၢ်တကျါအံၤ ယဘၣ်သးယတတဲတၢ်အၢတၢ်သီဒီးယတၢ်ခိၣ်ဘၣ်, ဖုမၤညံမီၤမ့ၢ်ဂ့ၤ, ဖုဆွ့မီၤမ့ၢ်ဂ့ၤ, နဂဲၤပထံပကီၢ် လၢပနၢ်နၤတပၢၢ်ဘၣ်ခီဧါ. မ့ၢ်ဘၣ်ခီမး, နကူၣ်အီၣ်ဃၣ်အီၣ်တဘျုးနဖှိၣ်ဒၣ်ဝဲခီဧါ. မ့ၢ်အခီမးနကဲပယီၤဃီဧါ. မ့ၢ်အခီနကစုထီၣ်ထီထီၣ် တၢ်ပၢဆှၢမုၢ်နံၤဃီဧါ. မ့ၢ်အခီမးနကဲတၢ်မဲာ်ချံဃီဧါ. ယတထံၣ်ဘၣ်နီတဘျီဘၣ်, မ့ၢ်လီၤဒီး ယမိၢ်ယပၢ်သိးယၤလၢယူးယီၣ်ဖးကဲပှၤမံၤပှၤပှၢ်, ယယူးယီၣ်နၤ, ယဖးကဲနၤ, မ့ၢ်လီၤနတၢ်မၤတဂၤအံၤန့ၣ် လၢတမ့ၢ်နဒူၣ်ဖိထၢဖိအဂီၢ်ဘၣ်. တၢ်မၤအံၤန့ၣ် ကလုာ်အဂီၢ် တၢ်လၢကလုာ်အဂီၢ် နမ့ၢ်မၤမံၤမံၤန့ၣ် ဆိကမိၣ်ဖဲနကမၤတၢ်ဒ်သိးလၢပှၤပျုၢ်တၢ်မၤတဂ့ၤမး. ကီၢ်သူလ့ၤန့ၣ် ပှၤသံပှဲၤဂၤလီၤ. ပှၤမဲာ်ဘျီၣ်ပှဲၤဂၤလီၤ, ပှၤစုထူၣ်ပှဲၤဂၤလီၤ, ပှၤခိၣ်ကၢ်ပှဲၤဂၤလီၤ, ပှၤဖိၣ်ဃဲပှဲၤဂၤလီၤ, ပှၤအိၣ်ကမဲပှဲၤဂၤလီၤ, ပှၤစံၣ်မုၢ်စံၣ်ဖျိးပှဲၤဂၤလီၤ. ပဝဲပကမၤဖဲပသးမၤက့န့ၣ်အီၤ ပှၤဂီၢ်မုၢ်ဒီးကနၣ်ထံက့ ကနံၣ်န့ၣ် ပှၤဂီၢ်မုၢ်ကနၣ်ထံဝဲဒၣ်လံ. ဒ်သိးပှၤအိၣ်ဒိးထွံၣ်မီၤတၢ်မး အမီၤတၢ်ဟိတၢ်ဃီဧါ, ချ့အတခိၣ်ဧါ, မ့ၢ်အခီမီၤသ့ၣ်လၢဃ့ခီလီၤဧါ. ပကီၢ်သူလ့ၤအတၢ်ဂဲၤကနံၣ်န့ၣ် တၢ်လိာ်ကွဲဧါ. ပမ့ၢ်သ့ၣ်ညါတၢ်လိာ်ကွဲနဂဲၤအီၣ်နဘျုးနဖှိၣ်အဂီၢ်န့ၣ်န့ၣ် ပှၤဂီၢ်မုၢ်သးလၢာ် လၢပမိၢ်ပပၢ်တကျါအံၤန့ၣ် ကအဲၣ်ဒိးအထးခိၣ်လၢပဒိၣ်တကျါအံၤန့ၣ်, ပယီၤဧၢ နမၤပှၤအံၤတဘၣ်ဘၣ်, ဟးထီၣ်လၢပထံပကီၢ်, နမ့ၢ်အိၣ်ဒီးပထံပကီၢ်ဒီး ပအိၣ်တဂၤပကဒုးဒ့လီၤ, နမၤတၢ်ဂၤန့ၣ် အယံာ်လံ အထၢလံ တဘၣ်လၢၤဘၣ်န့ၣ်, တပၢၢ်တၢ်နီတဂၤဘၣ်, တပၢၢ်တၢ်နီတဘ့ၣ်ဘၣ်. မ့ၢ်အခီနကွၢ်ဆံးက့ၤန့ၣ် ဖိမုၣ်ဖိခွါလၢ ကီၢ်သူလ့ၤပူၤမ့ၢ်ဂ့ၤ, ကီၢ်ချၢမ့ၢ်ဂ့ၤ, ကီၢ်ပူၤမ့ၢ်ဂ့ၤ, ပှၤသုးဖိမ့ၢ်ဂ့ၤ, နကွၢ်ဆံးအီၤ နတဖးကဲအီၤဘၣ်. ယနၢ်တပၢၢ်ဘၣ်, မ့ၢ်လီၤတမံၤဂ့ၤမံၤဂ့ၤနၤ, ပကလံၤ သ့ၣ်ညါဘၣ်နီၤ, ယဘၣ်သး ชัยวัฒน์เนาะ တဲဝဲဒၣ် ชัยวัฒน์ สวัสดีครับ နီၢ်က့ၤနီၤ, สวัสดีครับผม พระเจ้าเสริมกำลังนะครับ မ့ၢ် ကကွၢ်ဆိက့ၤနီၤ, မ့ၢ် ယဆိကမိၣ်လၢ ပဖုဖးဒိၣ်ခံဂၤအံၤဒီး ပကဖးတဲအီၤပှဲၤလီၤ, ယမ့ၢ်ထံၣ်ဒီးယကစးအီၤ, မ့ၢ်ညီလၢ ဖု ဘၣ်အူကၠံကၠိဒီး ဖုဘိမၠးကၠိဒီး ယဆိကမိၣ်ဖုခံဂၤအံၤ နတဘၣ်စးအီၤလၢၤဘၣ်. အံၤလၢဖုကၠီနံၤကၠိဒီး ဖုဘီကၠီကၠိဒီး ဘၣ်ဘၣ်မး ပကထံၣ်လိာ်သး ပကစးလိာ်သးဒီး ပဖုမး နတၢ်ထံၣ်ယဲလဲၣ်နၤ အံၤဒၣ်တၢ်စံးတၢ်ပှၢ်ခါ, တၢ်ဒုးတၢ်ယၤခါ, ပှၤထီဒါကလၢာ်ဃံဒီဘ့ၣ်, နလဲၤမၤတၢ်တူၢ်အံၤဒၣ်, ဒ်သိးနလဲၤထုးထီၣ်ထီက့ၤပယီၤ, ဒ်လဲၣ်, ပတၢ်အၢသံတဒူၣ်အံၤအနံၣ်အလါ, နလဲၤမၤဃံမၤလၤက့ၤအီၤ, နလဲၤမၤမ့ၢ်မၤတီၤထီၣ်က့ၤအီၤ, ယဆိကမိၣ်လၢတဘၣ်ဘၣ်, ဝံသးစူၤတဘၣ်ဘၣ်, တဘၣ်ဘၣ်တဲတဲလီၤ. เพชรสุขเมย ปากกอง สวัสดีครับ เพชรสุขเมย မ့ၢ် ဟဲက့ၤကဒီးနီၤ, အကတၢၢ်ယဘၣ်သးတဲက့ၤဒီပုၢ်ဒီဝဲၢ်ယဲနီၤ, ပကူးဘုလံနီၤ, ပဝဲဒၣ်လၢ အူကွဲၤပကူးဘုပှၤပြၣ်လံနီၤ, ကနံၣ်အံၤန့ၣ် ပှၤဟဲဆီၣ်ဘုန့ၣ် ယဆိကမိၣ် ကးကပှဲၤကးတဘ့ၣ်ခံဘ့ၣ်လံနီၤ, လၢယဒၢးန့ၣ်နီၤ, လၢယဲဒၣ်တခီန့ၣ် ယမၤဆ့ဝံၤတလီၢ်လံ, အိၣ်ဒီးခံလီၢ်ဒီးနီၤ, လၢတၢ်န့ၣ်အဃိဒီပုၢ်ဒီဝဲၢ်ဒီး ကညီဖိကီၢ်ကၠီၣ်တဲၣ် 17 ကီၢ်ရ့ၣ်နီၤ, အိၣ်လၢမၤစၢၤဘု မၤစၢၤဘု အိၣ်လၢမၤစၢၤဟုးစး မၤစၢၤဟုးစး အိၣ်လၢစ့မၤစၢၤစ့, မ့ၢ်လၢပဝဲဒၣ်လၢကီၢ်ချၢ ပမိၢ်ပပၢ်ပုၢ်ဝဲၢ် ပိာ်မုၣ်ဖိခွါ ပနီၢ်ပကၠီလၢကီၢ်ချၢလၢန့ၣ်ဒုး ဃ့တဘူၣ်ဘၣ်ဒီးဘၣ်ဃ့နီၤ တဲတဘူၣ်ဘၣ်ဒီးဘၣ်တဲမ့ၢ်, ကွၢ် สวัสดีครับพ่อ မ့ၢ် สวัสดีครับ สวัสดีครับเช่นกันนะครับ လၢတၢ်န့ၣ်အဃိ ဒီပုၢ်ဒီဝဲၢ်လၢ แม่ฮ่องสอน ကူးဘုမ့ၢ်ဝံၤ ပကဖးဖှိၣ်နီၤ, ဒီပုၢ်ဒီဝဲၢ်လၢ เชียงราย တနံၤညါ ပဟဲ เชียงราย လၢဂီၤ ပကတဲကီၢ်ကးတၢ်နီၤ, မၤဘုမၤမဟုမ့ၢ်ဝံၤ ပကဖးဖှိၣ်နီၤ, တမ့ၢ်ထံ จังหวัด ကီၢ်ရ့ၣ်ဘၣ်နီၤ, ကီၢ်ရ့ၣ်မ့ၢ်ဂ့ၤ ကီၢ်ဆၣ်မ့ၢ်ဂ့ၤ ကီၢ်တြူၢ်မ့ၢ်ဂ့ၤ စဝီမ့ၢ်ဂ့ၤ, ပကမၤစၢၤလိာ်သးန့ၣ်, ပဝဲဒၣ်အူကွဲၤန့ၣ် ပစူၣ်ကီၢ်စူၣ်လ့ၤဘုန့ၣ် ထီၣ်ဘးနံၣ် 10 ဘျဲၣ်လံနီၤ, 11 နံၣ်လံ, ပဘၣ်သးကဲဆှးဖိဆံးကိးတဘ့ၣ်ညါန့ၣ်မးန့ၣ်, လၢပတၢ်ဂဲၤထံဂဲၤကီၢ်အခါဒီး ပဘၣ်သးကဲဒီးဆှးဖိဆံးကိးတဘ့ၣ်ညါန့ၣ်မးနီၤ, พรุ่งนี้ลงพื้นที่กับอาจารย์หมอค่ะพ่อ พระเจ้าอวยพรนะครับ พระเจ้าปกป้องคุ้มครอง ดูแลในการเข้าไปในรัฐกะเหรี่ยงนะครับ မ့ၢ် ကွၢ်လဲၤလၢ လဲၤစၢၤကစံးစရၣ်နီၤ တဲဝဲဒၣ်နီၤ, တဂၤလၢလီၢ်တဂၤလၢလီၢ်နီၤ, ပဝဲဒၣ်လၢကၠီၣ်တဲၣ်ကီၢ်န့ၣ် ပဘၣ်စးပပှၤကလုာ်ထူၣ်ဖျဲးဒီးတၢ်မဲာ်တံၤမဲာ်နိ တၢ်ဟီၣ်တၢ်ယၢၤ တၢ်ဟီၣ်ကၠးဟီၣ်ဒဲး တၢ်ကွၢ်စံးကွၢ်ကလီ တၢ်လၢပမၤသ့ပမၤလီၤနီၤ, လၢတၢ်န့ၣ်အဃိ မုၢ်ခီဒီးနီၤ ယတဲမုၢ်ခီတၢ်ကတၢၢ်န့ၣ်နီၤ ဝံသးစူၤ ကံၢ်မဲ ကူးဘုကူးဟုမ့ၢ်ဝံၤဒီး ပကတီၤသးန့ၣ် ပကဖးဖှိၣ်ဒီး ကိးဟံၣ်ဒဲး ကိးဒၢဒဲး ကိးကီၢ်ရ့ၣ်ဒဲးနီၤ, တၢ်တကးဒီးလၢ လါနီၣ် ကၣ်စနဘူရံ စခရဘူရံ လၣ်ဘူရံ ကၣ်ဖဲဖဲ ဟဲက့ၤလၢ လၢပၢ် လၢဖူ နီၤ လၢဟဲက့ၤထီၣ်ဒီးလၢ ตาก แม่ฮ่องสอน เชียงราย เชียงใหม่ န့ၣ် ပကလဲၤဃူဃူလၢပတၢ်မၤနၢၤဒီး ပကဆှၢလီၤဘၣ်သကိးနီၤ, ယဆိကမိၣ်လၢမ့ၢ်လၢ ကၣ်စနဘူရံ စခရဘူရံန့ၣ် တနံၤညါပဟဲအိၣ်ဖှိၣ် ကီၢ်ရ့ၣ်တဘျုးဘ့ၣ်ညါနီၤ, လၢပဟဲထံၣ်လိာ်သးဖဲ เชียงราย နီၤ, လၢဂီၤပကတဲကီၢ်ကးလၢသးဘၣ်ဃးဒီးပကဖးဖှိၣ်ထီၣ်ဘု, ယဘၣ်သးတဲဘၣ်ဒီပုၢ်ဒီဝဲၢ် လၢကီၢ်ကၠီၣ်တဲၣ်ကိးဂၤဒဲး လၢကီၢ်ချၢကိးဂၤဒဲး, တၢ်လၢပကဆှၢစ့န့ၣ် အိၣ်ဖဲသုးက့ 6 သုးက့ 7 သုးက့ 5 လီၤ. နမ့ၢ်လၢသုးက့ 4 န့ၣ် ကဘၣ်လၢ ကၣ်စနဘူရံ စခရဘူရံ လၣ်ဘူရံလၢန့ၣ်နီၤ, ကၠိန့ၣ်ဂၤန့ၣ် ကလဲၤလၢ လၣ်တခုၣ်, မ့ၢ်လၢသုးက့ 1 သုးက့ 2 သုးက့ 3 န့ၣ် ယဘၣ်သးလၢဒီပုၢ်ဒီဝဲၢ် ကီၢ်ကၠီၣ်တဲၣ်မ့ၢ်ဂ့ၤ ကီၢ်ချၢမ့ၢ်ဂ့ၤ ကီၢ်ပူၤမ့ၢ်ဆ့ကျိၤယါနီၤ, တၢ်ဂၤလၢ အတၢ်လိၣ်ဘၣ်ထးဘၣ်, ပဆှၢလၢဟုစးတစဲးဘၣ်, မ့ၢ်ဆှၢဟုစးန့ၣ်န့ၣ် လၢဒိၣ်တဲာ်ဒီပုၢ်ဝဲၢ်ဘၣ်တီဒီးတၢ်စူၤတၢ်လီၤအိၣ်တမံၤဒီး ယမိၢ်ဆှၢလၢစ့န့ၣ် ပတဖးတ့ၢ်လီၤသးဘၣ်တုၤလၢပကတုၤတၢ်မၤနၢၤ, မ့ၢ်လၢယဲဒၣ်တဟါညါအံၤ ယဘၣ်သးတဲဒီပုၢ်ဒီဝဲၢ်, နမ့ၢ်ဆှၢဃီစ့န့ၣ် ဝံသးစူၤ စီၤဖီမၤယၢၢ်မ့ၢ် สวัสดีครับ စီၤဖီ, ဆှၢဃီလၢယ ယလဲၤမၤနံၣ်ကြဲဘၣ် လၢ Western Union န့ၣ် ဝံသးစူၤ ဆှၢဃီတဂ့ၤ, ဝံသးစူၤ လဲၤမၤနၤတချုးဘၣ်, အိၣ်လၢအူကွဲၤထုယကစၢ် business န့ၣ် ယမၢယဖိယလံၤလဲၤဘုးလဲၤ လဲၤထုးထီၣ်လဲၤတ့ၢ်လီၤလီၤနီၤ, လၢတၢ်န့ၣ်အဃိန့ၣ်ဒီး မ့ၢ်မၤလၢ bank to bank န့ၣ်ဒီး နဆှၢဃီထံဃီ ယဆှၢလီၤထံဃီ န့ၣ်နီၤ, မုၢ်ခီန့ၣ် ဒ်သိးပတီၢ်ဒီးမုၢ်ခီနီၤ, ကတူၢ်စလါဆ့ကျိၤယၤမုၢ်ခီန့ၣ်ဒီး ဖုမုၢ်ခီဝံသးစူၤ ယဘျီမး, အီ ဖုနဒါ 100 ဖုဒးဘီဒီးစံးဖးဖှိၣ်ကျါအံၤ 100, အီ ဖုစၢ်လိၤ 100 ဒီးဝံသးစူၤနီၤ, ဖုစၢ်လိၤ 100 နီၤ, ဆှၢ 100 ဒီးဖုချၢၣ်ဝဲဒၣ်န့ၣ် 50 မ့ၢ်ဖုချၢၣ် 50 န့ၣ် ဟုစးဝဲလဲၤလီၤတစ့ဒံးဘၣ်နီၤ အိၣ်ဖဲအူကွဲၤန့ၣ်နီၤ, လၢတၢ်န့ၣ်အဃိ ယဆိကမိၣ်လၢ တၢ်တူၢ်ယကဘၣ်ဆှၢလီၤလၢခံ ဘၣ်ဃုစ့ဂီၤနီၤ, ယကဘၣ်တီၢ်ဒီးလၢစ့လၢပကဆှၢလီၤဂိၢ်လီၤဖုချၢၣ်နီၤ, တၢ်ကတူၢ်စလါတဲဝဲဒၣ် ပှၤစၢဖှိၣ်အိၣ်တၢ်မဲာ်ညါကျါန့ၣ် ကဘၣ်စူးအီၣ်စဲအီၤလီၤနီၤ, လၢတၢ်န့ၣ်အဃိဒီး ပနီၣ်ဂံၢ်နီၣ်ဒွးမိၢ်အံၤ မ့ၢ်ပှၤကွၢ်ဆံးပှၤတဂ့ၤန့ၣ်, ဒ်ယတဲနၤထီဘိလီၤ. ပှၤအမဲရကၤဖိန့ၣ် ပှၤလဲၤမၤစံအီၤလၢတရူးကီၢ်န့ၣ် အဝဲဒၣ်တအိၣ်တီၢ်ဘၣ်, ဂဲၤဂဲၤတုၤလၢအနံၣ် 22 နံၣ်မး 21 နံၣ်န့ၣ် သ့ၣ်ညါကဲတၢ်ဂ့ၢ်ဘျီန့ၣ် က့ၤစံၣ်ညီၣ်လၢတရူးကီၢ်လီၤ. နမၤဟူအဘိဧါန့ၣ် ပဝဲဒၣ်ပှၤမၤတၢ်ဒ်သိးဆၣ်ဖိကီၢ်ဖိန့ၣ် ပှၤကလုာ်န့ၣ် ပှၤကညီ န့ၣ်ဟဲခီဒီး ပတဃူဒံး ပလဲၤမၤဒိၣ်ထီၣ်ကဒီးပယီၤမဲာ်ချံဒီးတၢ် ထွံၣ်သံ မိၢ်ပၢ်ဒီးနမၤတၢ်မံၤမံၤ နကဘၣ်ဆိကမိၣ်ကွၢ်ထံက့ၤနီၤ, နမၤတၢ်ဂၤအံၤဒုး တဘၣ်ဘၣ်နၤ, မုၢ်ခီဒီးယကဟးက့ၤလီၤ ယထံၣ်လိာ်သးဒီးကရၢဒိၣ်က့ၤနိၣ်နီၤ, အတၢ်တဟါညါပဟဲအိၣ်ဖှိၣ်လၢ KTG အခိၣ်အနၢ်, ကးဒီးလၢပှၤလၢတီၢ်ဒီး KTG ဟဲတုၤလၢတနံၤညါအံၤန့ၣ်နီၤ, နံၣ်ဆံဘျဲၣ်န့ၣ်ဒီး အိၣ်ဖှိၣ်မုၢ်ခီဒီး ပလဲၤထံၣ်လိာ်သးဒီးကရၢက့ၤနိၣ်, က သရၣ်က့နိစးလဲၤလၢသုးက့ယဲၢ်န့ၣ် သးမံမီၢ်တၢ်ရိၤန့ၣ် အိၣ်နွံဘိ, အိၣ်ပူၤဘိပူၤဘိပူၤဘိ ပှၤတဲအီၤလၢ တၢ်ရိၤန့ၣ် အိၣ်ပူၤဘိဘိန့ၣ် နဂၢၤတၢ်တတံၢ်ဘၣ်. တၢ်ဂၢၤနွံဘိန့ၣ် ဟးက့ၤဖးဖှိၣ်အီၤ နမ့ၢ်ဂၢၤတၢ်ဘျီတံၢ်လီၤ. ကဲထဲမုၢ်ဂီၤခီတဲဝဲဒၣ် တၢ်ဂၢၤနွံဘိန့ၣ် အခီကလဲၣ်. ဖုသုးခိၣ်လၢကီၢ်သူလ့ၤတဲဒၣ် တၢ်ဂၢၤနွံဘိန့ၣ် သုးက့နွံဘ့ၣ် မ့ၢ်က့ၤဖးဖှိၣ်တၢ်ကဲထီၣ်တၢ်ဂၢၤကၢ်ဘျီန့ၣ်န့ၣ် တၢ်မၤတန့ၢ်နီတမံၤဘၣ် တဲဝဲဒၣ်. အမ့ၢ်ပှၤတၢၢ်လီၤ. ကြၢးလံဧါ လၢပကဘၣ်ဟးက့ၤဃုက့ၤဖီၣ်ဒီးဖီၣ်လၢက့ၤစုဒီပုၢ်ဝဲၢ်, ကြၢးလံဧါ. ကးလီၤပသးန့ၣ် ပှၤလၢအဖီၣ်စုကဝဲၤ ပှၤလၢအကဲခိၣ်ကဲနၢ်န့ၣ် ကးပှၤဂီၢ်မုၢ်တဂ့ၤ. ပှၤဂီၢ်မုၢ်န့ၣ်အမူဒါလီၤ. ကးလၢသုးက့နွံဘ့ၣ်န့ၣ် ကးလၢသုးခိၣ်သုးနၢ်န့ၣ် ကိးဒူၣ်ဒဲးန့ၣ် အတြၢလံဧါ လၢနကဟးက့ၤကဲက့ၤကညီဖိ ပှၤသုးကညီသုးမုၢ်ဒိၣ်တဖုဃီတကျးဃီတပူၤဃီ, ကြၢးလံဧါ တၢ်ဆၢကတီၢ်ခဲအံၤ, မ့ၢ်ခီနကမၤကြၢးလၢအနံၣ်စၢၤကယၤခီဧါ. ဘၣ်လီၤနဟးက့ၤတသ့, ခီဖျိလၢနဂဲၤလၢနဘျုးနဖှိၣ်ဂီၢ်ဧါ, နဂဲၤလၢကီၢ်သူလ့ၤဂီၢ်ဧါ, နဂဲၤလၢနကစၢ်ဂီၢ်ဧါ. တၢ်တကဲတၢ်ကးနီၤ လၢပှၤသုးဖိအဂီၢ်. မ်ယွၤလၢအမူအဂၤ ကဆိၣ်ဂ့ၤအါက့ၤ ယပှၤကလုာ်ယပုၢ်ယဝဲၢ် ကညီဖိကျၢၢ်ဃံဒီဘ့ၣ်, စံးဘျုးက့ၤပှၤသုးမုၢ်သံၣ်ဘိလၢဂဲၤဝဲတၢ်သဘျ့, စံးဘျုးက့ၤမိၢ်ပၢ်ပခိၣ်ပနၢ်ဂဲၤဝဲတၢ်သဘျ့, စံးဘျုးက့ၤတၢ်ဂၤ ပှၤကညီကျၢၢ်ဃံဒီဘ့ၣ်လၢဆီၣ်ထွဲမၤစၢၤ, မ့ၢ်ဒၣ် ကြၢးလံ တဲနီၤ, မ့ၢ်ကြၢးလံနီၤ တဲ, ขอบคุณครับ ကြၢးလံနီၤ. ကစၢ်ကဆိၣ်ဂ့ၤဆိၣ်ဝါ ပုၢ်ယဝဲၢ်ကိးဂၤဒဲး, မ်ယွၤလၢအမူအဂၤကဆှၢပှၤတုၤလၢဖီတၢၢ်ချ့ချ့, ဆိကမိၣ်တနံၣ်ညါပကတုၤလၢတၢ်သဘျ့, တနံၣ်ညါပထံၣ်ဘၣ်အကံၢ်အဂီၤ, တဃူဒၣ်ဂ့ၤ ဃူဘူးကလၢာ်လံနီၤ. ပနၢ်ဟူထံၣ်ဃီသုးဖးဖှိၣ်န့ၣ် ပကိးပမဲာ်ထံတန့ၢ်ဘၣ်နီၤ. ကနံၣ်န့ၣ် ပှၤလၢကစၢၢ်ခီစ့န့ၣ် ကတူၢ်သလးနီၤ, ဒီးလၢသုးဖးဖှိၣ်တၢ်အီၣ်တၢ်အီဂီၢ်န့ၣ် 500,000, လၢဂီၤနံၤနမ့ၢ်စၢၢ်ခီယၤဒုးစ့ဒ့လီၤ. ယအိၣ်လၢဆဲးကျိး, ဆဲးကျိးယၤန့ၣ်လီၤ လၢဂီၤနံၤနီၤ. မ့ၢ်လၢအိၣ်ဘှံးနံၤဟါလီၤခီဒီး ကဘၣ်လဲၤကူးလၢမုၢ်ဆါဒီး ကဘၣ်လဲၤကူးဘုဒီးလီၢ်ဒီးနီၤ, လၢပဘၣ်စၢၤလီၤလၢကီၢ်သူလ့ၤ, ကစၢ်ဆိၣ်ဂ့ၤကိးဂၤဒဲးတၢ်ဘျုးနီၤ. สวัสดีครับ.